အဝဲအံၤ အိၣ်ကီးလၢ ယကစၢ်မ့ၢ် နကလဲၤပျးမနုၤလဲၣ်. လဲၤပျးညါ. ညါကွံ. ညါကွံ. တဘ့ၣ်. ကွံဒီး အဘ့ၣ်နဲနဲလဲၣ်တဲ. အံၤ ဝ့ၢ်လိၣ်ညါ. ဟဲကွၢ်. ဒ်အံၤ အဆံးကတၢၢ်ထဲအံၤ. ထဲအံၤနီၤ. မ့ၢ်. ယတံၤဟံၣ်မး အဝဲ ကိးကံတၢ် လၢ သုထံၣ်ဘၣ်ကါဖဲယၤ ကါဖဲ. အစၢဖိကၠိအံၤမၤလၢကါဖဲအံၤလီၤအံၤ. နမၤလၢကါဖဲလီၤ စၢဖိကၠိနီၤ. တၢ်ဟးအံၤအသၣ်မံလံဧါ. ကျိးလၢန့ၣ် အမံန့ၣ်ဘၣ် အမံန့ၣ်ဘၣ်အံၤ ဟးဂီၤတနံၤဧါ. ယူအံၤ. ယူအံၤဧါ. ယူအံၤန့ၣ် လၢန့ၣ်မံဒ်အံၤန့ၣ် န့ၣ်ကွၢ်လၢ ကါဖဲလဲၤလဲၤ ယဖါတံၢ်အကျိးမး. လၢန့ၣ် မံတကဲးကဲးလံ. တထံၣ်ဘၣ်ကါဖဲမံနီတဘျီဒီး ကါဖဲနီၤ ပှၤတ့ကါဖဲနီၤ ကါဖဲ ကါဖဲ ကါဖဲထူၣ်နီၤ. 1 ကံလိန့ၣ် တပီၢ် 20. လၢက့ယိၤနီၤ. က့ယိၤ. 1 ကံလိ တပီၢ် 20. တပီၢ် 20. အမံန့ၣ် အမံန့ၣ် နဘၣ်လိၣ်ဃ့နီၤ ဘၣ်လိၣ်လၢတၢ်ဖီခိၣ်နီၤ. လိၣ်ဃ့ဘျီပှၤမၤလၢဒ်န့ၣ်. ပှၤက့ၤဂ့ၤန့ၣ်ဧါ. ပှၤက့ၤဂ့ၤလီၤကဲကါဖဲ. ကဲကါဖဲ. တီဟီၣ်တၢ်တၢ် တၢ်ဟဲဟဲပှဲၤ. လၢအသီတခါလီၤ ဖဲလဲၣ်ခါဒ်. အဖိ တၢ်ခါအံၤကါဖဲဖိနီၤ. 1020 နီၤ. အဖိန့ၣ် 1020. ပှၤက့ၤဆါန့ၣ် 1050. ပှၤဟံးနတၢ် 1020 လီၤ. ပှၤက့ၤဆါ 1050 ညါ. လၢတဘျုးတဘျုး ယတံၤအဟံၣ်အတၢ်လီၢ်တၢ်ကျဲမးတၢ်ဒီး တၢ်အဝဲကဲနိၣ်လၣ်မး ကဲနိၣ်လၣ် လၢပှၤသဲးမး ပှၤပှ့ၤထူၣ်ယါလီၤ. ပှၤဟဲပှဲၤ ပှၤဟဲပှဲၤဝဲသဲး ပှၤဟဲပှဲၤ ပှၤဟဲပှဲၤလၢကျီအံၤ နကီၢ်န့ၣ် နဘၣ်တ့လီၤ. ကါဖဲနဘၣ်တ့. ပှၤနကါဖဲသၣ်ဂ့ၤမးနီၤဒ်နီၤ သၣ်စ့တံၢ်. နကီၢ်နသူၣ်သၢနံၣ်န့ၣ် အဝဲသးကအံၤ ကူထူၣ်လီၤ. ထူၣ်ဒဲးလီၤနီၤ. ကူထူၣ်ဒံးလီၤ. ယတံၤတၢ်လီၢ်မးအံၤလၢ ယဟးလၢယတံၤ ယတံၤဟံၣ်အိၣ်ဖဲ ယလီၢ်ခံဘိးဘိးလီၤ. နဒၣ်အံၤ နဟံၣ်အိၣ်ဖဲလီၤ နဟဲဒဲးအီၣ်တၢ်ဒိးတၢ်လၣ်ဘိးဘိးယၤဒ် နကွၢ်ယဲ လၢပှၤကံၤကူၣ်ဒိးသ့ၣ် မနုၤမတၤခုၣ်သ့ၣ် မနုၤနၤသ့ၣ်ဘိးဘိးလီၤအံၤ. ယတံၤဟံၣ်စ့တံၢ် မၤဟါကယဟဲအီၣ်လၢထံဝဲတၢ်ဒိးလီၤ. ကူကံသၣ် ကူကံသၣ်သ့ၣ်အပူၤဂ့ၤလီၤဒ်. ကူကံသၣ် မ့ၢ်တလိၣ်ထီၣ်ဘၣ် နဖီၣ်န့ၣ်ဘိးဘိးလီၤန့ၣ်. ကလဲၤပျးယၤညါလီၤ လၢပှၤအံၤ ဖဲယဟဲအီၣ်လၢထံဝဲတၢ်ဒိးလီၤမး ထံစံသံညါ မနုၤလဲၣ် ယဟဲအီၣ်လၢထံတၢ်ဒိးလီၤမး. ဖဲလဲၣ်နတဲညါတဘ့ၣ်ဘ့ၣ်ဖးလဲၣ်န့ၣ် ဖဲလဲၣ် ပျးဒ်. အဖိလဲၤလဲၤမး တမ့ၢ်ထံကျိပူၤဧါ. တမ့ၢ်ထံကျိပူၤဧါ. နဘုၣ်ဟီ ထံကျိပူၤဧါ. ဆိသးလၢနတံၤ အံၤနီၤ မ့ၢ်နစဲးခွဲမးတအ့ၣ်ဝဲဧါ. ဆဲးအံၤ နဘၣ်ဆဲး နဘၣ်ဆဲး နဘၣ်ခိးတကၠိၢ် ဘၣ်ဘုၣ်ဒဲးကၢ်န့ၣ် ဒဲးဆါဒၣ် ဘၣ်ဘုၣ်ဒဲးဆါ. ညၣ်ကိၢ်မ့ၢ်ညၣ်မနုၤလီၤ. ညၣ်ပာ်နံၤ ပာ်နံၤ. ညၣ်ပာ်နံၤဧါ. ပာ်နံၤ နဘၣ်အီၣ်ကါဒၣ် ဘၣ်ကါ ယတံၤတၢ်လီၢ်မုာ်ဘၣ်ညါ လၢတကွံထူၣ် လၢပှၤတိၢ်ရ့ၣ်ထူၣ်ဘၣ်ဒၣ် တိၢ်လ့ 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 တူလဲ တမ့ၢ်တိၢ်ရ့ၣ်ဧါ. တူလ့ တူလ့လၢ တူလ့လၢ လၢန့ၣ်ဒ် နဘၣ်လၢ လၢဟံၣ်ထံးလီၤဒီး လၢဟံၣ်ထံးလီၤဒၣ် လၢမ့မ့ၢ်အသူအီၤနီၢ်သံနါဒိးန့ၣ် ပာ်လီၤ ပှၤသံနါဒိးလဲၣ်န့ၣ် ဖဲလဲၣ် ဟံၣ်ထံးလဲၣ်န့ၣ် နအီလၢတၢ်ဒိးလၢ ကွၢ်တၢ်ဒိးလဲၣ်လဲၣ်နီၤ ယကံကူၣ်ဒိးလဲၣ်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  လိၣ်ပှ့ၤအီၤတၢ်နီတမံၤဒီး လိၣ်ဘၣ်ပှ့ၤနီတမံၤဘၣ် လဲၣ်လဲၣ်နီၤ လၢလၢမၤအီကဲ ဘၣ်နအီမတၤ ပှၤတဲ ဖဲလီၤ အဝဲက့ၤကွၢ်အဝဲန့ၣ်ထံၣ်ဧါ နီၢ်သံနါ နီၢ်သံနါဒိး လဲၣ်န့ၣ်ဒ်အမ့ၢ်အိၣ်အထူၣ်န့ၣ် ဒီဒူၣ်ဒီမုၢ်န့ၣ် လၢအံၤ ဖဲအံၤဟံၣ်ထံးန့ၣ်ဒၣ် နမၤနအီလၢ ဒီဒူၣ်နီၤ ဒီဒူၣ်ဝဲ လၢလၢအီကဲ တၢ်ဒိးတၢ်လၣ်လၢ ဖဲလဲၣ် ဘၣ်ကတံၢ်ဘၣ် လဲၤလၢန့ၣ် တၢ်န့ၣ်ဖိသံ ဖိသံဧါ, တၢ်န့ၣ်ဖိသံဧါ, နလဲၤ ဖိသံဒီး နလဲၤလၢကျီန့ၣ်, လဲၤကွၢ်စၢ် လၢ နဘၣ်ဟဲက့ၤခဲ ခဲအီၤတမံၤမး ယကလဲၤဂၤနတၢ်, ယကလဲၤပျးသုလၢအဝဲအဖိသံဒီးနီၤကီး, လၢနီၢ်သံနၤဒီး, နီၢ်သံနၤဒီးဒီမုၢ်နီၤ, လဲၤလဲၤနီၤ, လၢမဲာ်ညါမးအိၣ်ဒံးဧါ, လၢမဲာ်ညါန့ၣ်မး, လၢမဲာ်ညါလၢအအိၣ်ဝဲဒၣ်အံၤ, ဘျိဒၣ်လဲာ်လဲၣ်, ယလံၤကိးယၤ, လၢက ပူလံ တၢ်ပူလံ ပူလံလဲၤလဲၤ, ပူလံကိး ပူလံအါ ပူလံလဲၤလဲၤလဲၤလၢအီၣ်ကဲ, တၢ်ကျီ ဟဲက့ၤကျီကျီဒီး ဘၣ်ကျီဒီးတဘျီဒီး, အံၤ တၢ်သၣ်လၢန့ၣ်န့ၣ်, သးဝဲကီးယၤသ့, မၤအိၣ်သၣ်အိၣ်ဒီး, ယကတီၢ်ဒ်, ယၤသ့ၣ်ယချါဖျၢၣ်ဘၣ်, ဘၣ်, ဝဲ ဝဲ, လၢနီၤ, ဖိသံ, ဖိသံအိၣ်ခဲလၢာ်, အပူၤတဲလူၢ်ဒၣ်, လူၢ်ဒၣ်, လၢယအီၣ်မၤဂ့ၤတၢ်, နီၢ်လဲၣ်, အီၣ်မၤမဲာ်လၢကျါချါဝဲ သၢဂ့ၤတၢ်ဒၣ်, ယိၤကါဖဲ, ကါဖဲသ့ၣ်သ့ၣ်နီၤ, နဆၢ, ကဲသ့ၣ်ထံၣ်လၢ, ကဲသ့ၣ်ထံၣ်ညါကဲဝဲလီၤ, အီၣ်ယၢ်, တၢ်ဖူကၠိလဲၣ်, ယၤဘိ, ကဲသ့ၣ်ထံၣ်ညါကဲန့ၢ်ဝဲ, ဖိသံ, ယပူၤတဲယီၤ အဝဲအခးအီၣ်သ့ၣ်ယီၤ, ဘၣ်ယူၤကဲ, အခးလီၤအီၣ်နအီၣ်လီၤယီၤ, ဝဲယီၤ လူၢ်အါလူၢ်နီၤနလံၤအါဂၤ, လူၢ်အါ, ယီၤ ယီၤဝဲလဲၤစးဒံး, လဲၤထဲဒၣ်ဒံး, တၢ်အီၣ်လၢနံၤညီငါနီၤ အ့ၣ်ဆဲတံၢ်, တၢ်ဟးအံၤ တ့ဆှ့ဧါ, တ့ဆှ့ထူၣ်တၢ်, တ့ဆှ့ထူၣ်နီၤ, တ့ဆှ့ တ့ဆှ့, တၢ်အံၤတ့ဆှ့ခိၣ်ဒီး, အတံၢ်လဲၤလဲၤ, တၢ်ဟးအံၤ, တၢ်ဟးအံၤတ့ဆှ့အဖီ, ဆၢလၢခါယီၤ တ့ဆှ့အဖီ, ယအီၣ်ဆၣ်န့ၣ် လၢနဲယီၤနံၤနံၤလီၤ, အတၢ်ဟးအံၤ ပှၤဆါန့ၢ်ယီၤ, အတံၢ်န့ၣ်မး, ဃၢမံၤတံၢ်, နဆါန့ၣ်တနံၣ်န့ၣ်ဆါလဲၣ်, ခံကလးနီၤ, ယဖါတံၢ်ဆါတပှၢ်လီၤ, ဝ့ၢ် တၢ်ဟးန့ၣ်ခံကလး, ကါဖဲန့ၣ်ယဲၢ်ကလး, နွံကလး, တၢ်ခါအံၤယဲၢ်မၢ, ဖဲလဲၣ်, တၢ်ဟးန့ၣ်ကဲမနုၤလီၤ, အကဲမနုၤလီၤတၢ်ဟးန့ၣ်, လဲၤလဲၤဃုာ်အံၤဘၣ်လဲၤကွၢ်, တကိးကးသၣ်, တကိးကးသၣ်, တကိးကးသၣ်န့ၣ် နဆါန့ၢ်ယဲၢ်မၢယဲ, ယဖါတံၢ်ဆါတကိးကးသၣ်န့ၢ်ယဲၢ်မၢယဲနီၤ, တကိးကးသၣ် တၢ်ဟးအံၤဖဲဟံၣ်ခီၣ်ထံးလီၤ တၢ်မနုၤသူၣ်တၢ်လၢကျိးမး တၢ်ယပျးန့ၢ်သုဖဲလီၤ, လၢတကွံမး, တကွံသၢကလးန့ၣ်, တကွံန့ၣ်, နန့ၢ်သၢကလး, သၢကလး, ဝ့ၢ်တကလီၢ်ဘျဲၣ်လံမး, စၢဖိကၠိမး, ကစၢ်အီပျီဒၣ်, ကစၢ်အီပျီ, ဝ့ၢ်ဒၣ်န့ၣ်ဒီဒူၣ်လံ, လၢပနီၣ်ကျဲမး ပနီၣ်ကျဲမး, ပကျဲဘၣ်အံၤ, မၤကျိလါ, မၤကျိဝဲနီၤ, sorry, နဘၣ်ဒ့, ကလံၤဘၣ်န့ၣ်ဧါ, ကလံၤဘၣ်န့ၣ်ဃံဒံးဧါ, မ့ၢ်ဘၣ်အံၤ, အံၤတၢ်တထူၣ်အံၤကန့ၢ်တမၢညါ, တမၢအလၣ်လဲၣ်နီၤ, အိၣ် တၢ်အံၤ, ဘၣ်က့ၤမၤစံးဘီအံၤလၢဘၣ်ဟီ, လၢတၢ်ဘီဘီန့ၣ်ကဲမနုၤလီၤ, တၢ်ထူၣ်ကဲမနုၤလီၤ, ယဲနဖီၣ်ထူၣ်ယဲ ထိၣ်ဒ့ မၤကျိလါန့ၣ်, မၤကျိလါန့ၣ်, လၢတၢ်ဘီဘီန့ၣ်ကဲမနုၤလီၤ, လၢန့ၣ်, တၢ်ဘီဘီ, အံၤ ခွဲး ခွဲး, ယလဲၤအခွဲး, ခွဲး, တကံလိ 50, တၢ်တကံလိ 50 ယဲ, ယနဘၣ်ထဲယအသးလၢဂံၢ်ဘၣ် ဘၣ်ဒၣ်ဝဲဒၣ်ခွဲး, ခွဲး ခွဲးန့ၣ် တသ့ၣ်ညါဘၣ်မး, မိၢ်ဂ့ၤဖိ, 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 မိၢ်ဂ့ၤဖိ မိၢ်ဂ့ၤဖိ, တကံလိစၢ်လဲၣ်, အဖျၢၣ်ခိၣ်လိာ်ခံဒၣ်, ပှၤကစၢၢ်ခိၣ်ဒံးဒၣ်, ဘၣ်မၤကၢအံၤအီၣ်ကၢအံၤ, ဒီး သးလဲၤလဲၤလီၤမိၢ်ဂ့ၤဖိ, တၢ်ခါန့ၣ်ကဲမနုၤလီၤ, ပံကခါနီၤ တၢ်ဖီလာ်န့ၣ်မး, တၢ်ဖီ, ကသံၣ်တၢ်ဖီ အံၤနဆါန့ၢ်ယၤ, ဆါန့ၢ်ဘၣ် ပှၤကသံၣ်ဘၣ်သးအီၣ် ပှၤချီ, ကသံၣ်, ပှၤချီယီၤ, ပှၤချီန့ၣ် အဘၣ်မနုၤလီၤ, ပှၤချီန့ၣ် တၢ်အပှၤဖၢတဟးတန့ၢ်ဘၣ်မတၤန့ၣ်, နမ့ၢ်ချီဟး လီၤန့ၣ် ကဖၢဟး, ကသံၣ်ဖီထူၣ်လဲၤလဲၤ, ပှၤယတံၤ ပှၤတနံၣ်နံၣ်ဒၣ်န့ၣ်ဒီကလီၢ်အံၤဝဲနီၤ, ကလီၢ်ဘျဲၣ်, ဖဲဟံၣ်ခီၣ်ထံးလီၤ မၤဟဲပျးသု ဖဲဟံၣ်ခီၣ်ထံးလီၤ, မ့မ့ၢ်လၢကစၢ်ကျိးမနီၣ်န့ၣ်, ဖးန့ၣ်လီၤ ကံၤကူၣ်ဒီးမ့ၢ်ဘိၣ်တုၤလၢဟံၣ်ခီၣ်ထံးန့ၣ်, ကူၣ်ဒီးလဲၤလဲၤ, တၢ်ဒိးတၢ်လၣ်လိာ်ဘှံးအီၣ်နီတမံၤဘၣ်, စ့စ့လီၤနီၤ. ဝဲယဖါတံၢ်ဒီး ယဟဲပျးတၢ်လီၢ်တၢ်ကျဲဒီး ဝဲန့ၣ်ထံၣ်ဆါနီၤ. တနံၣ်န့ၣ် ဆိကမိၣ်ခံကလီၢ်တုၤဧါ, ခံကလီၢ် ခံကလီၢ်တုၤ, တုၤဝးဝးဘၣ်, မ့ၢ်အဲၣ်ဒ်န့ၣ် ခံကလီၢ်တုၤ. ဘၣ်နဘၣ်ကွၢ်ကွၢ်မး, နာ်က့ cafe န့ၣ် နဘၣ်ကျီဝဲအဒ့မတၤ, နဘၣ်ကွၢ်အယံၤလီၤ. နကွၢ်တချုးဝဲန့ၣ် တုၤဘၣ်. တကလီၢ်ယဲၢ်ကလးဒ်န့ၣ်တုၤ. ယတံၢ်အဝဲအိၣ်လၢယိၤကီၢ်မး, အဝဲအမါလၢယပၢ်န့ၣ် အဒီပုၢ်ဝဲၢ်မး, ယက့ၤဟးလၢအအိၣ်လီၤ. အဝဲန့ၣ်မၤတၢ်ဘၣ်ဃးလၢမူဒါလၢ နိၣ်လၣ်, ခါနံၣ်အီၤဒီး နဘၣ်က့ၤလီၤလီၤမူဒါလီၤတၢ်နံၤ ဘၣ်က့ၤဝဲ, နကဟဲက့ၤအိၣ်ကၠိလီၤစံးလီၤ. ယအိၣ်ကၠိန့ၣ် မုၢ်ယဲၢ်နံၤ, မုၢ်ယဲၢ်နံၤလၢဟါဂီၤနီၤ. အဝဲဘၣ်က့ၤလီၤမူဒါလီၤ တၢ်မ့ၢ်သးတနံၤညါဒီး ယပျးသု အဝဲအဟံၣ်အတၢ်လီၢ်တၢ်ကျဲ မနုၤမနုၤမးနီၤ, ပှၤနတၢ်လီၢ်စ့မးနီၤ. ယဖါတံၢ် အဝဲခဲကဲတချုးယဲ ယဖါတံၢ်အဖိမုၣ်အိၣ်ခံဂၤ, အဖိခွါခံဂၤ, ကွၢ်ဖဲသုဝဲကိးကိးသ့ခဲလၢာ်လီၤ. ကိးလၢမံၤပှၢ်သ့ခဲလၢာ်လီၤ. မ့မ့ၢ်ပိာ်ခွါသ့ၣ်ကိးန့ၣ် ပိာ်မုၣ်သ့ၣ်ကိးန့ၣ် မ့ၢ်ဧါ. အဝဲ နီၢ်ပဲၣ်န့ၣ်အိၣ်ပှဲၤနံၣ်လဲၣ်. နီၢ်ပဲၣ်န့ၣ် 24. ဖိမုၣ် 24 န့ၣ်နီၤ ထီၣ် college နီၤ, ထီၣ်ယိၤကၠိ college နီၤ, မ့ၢ်လၢနီၢ်လၢာ်မးအိၣ်ပှဲၤနံၣ်. နီၢ်လၢာ်န့ၣ် 18 နံၣ်. ဖိမုၣ်လၢခံဂၤတဂၤန့ၣ် အိၣ် 18 နံၣ်. ပှၢ်, သုမ့ၢ်ဟဲကိးမံၤပှၢ်သ့နီၤ. လၢ အဲၣ်ပုၢ်အဲၣ်ဝဲၢ်မး, လၢအဲၣ်ပုၢ်အဲၣ်ဝဲၢ် 16 နံၣ်. 16 နံၣ်ခံဂၤလီၤနီၤ. ပှၢ်, ဖိသၣ်ခွါလံနီၤ, မုၣ်ကနီၤသ့ၣ် ဖိသၣ်ခွါသ့ၣ်, သုမ့ၢ်စဲးသုခီထဲန့ၣ်လီၤ. ဖျဲးမ့ၢ်န့ၢ်ဒၣ်ဝံၤလီၤ. ပကမၤကတၢၢ်တၢ်ဂီၤမူဖဲလီၤ. ထံၣ်လိာ်သးလၢခံတဝီနီၤ, တၢ်ဘျုးတၢ်ဖှိၣ်အိၣ်ဆူၣ်အိၣ်ချ့နီၤ. အဝဲ သုမ့ၢ်ထံၣ်ဘၣ်ဒီး ဟ့ၣ်ဂံၢ်ဘါယၤအံၤနီၤ, အယတံၢ်အမုာ်ဘၣ်, ယကဟးအိၣ်, bye bye.